နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, ဒီပုၢ်ဒီဝဲၢ်သ့ၣ် တနၤညါအံၤန့ၣ် ယအိၣ်ဒီးတၢ်ကစီၣ်ပိာ်ထွဲထီၣ်ခံနၤ, တၢ်ကစီၣ်တခါဃီလၢယိၤပှၤဘၣ်မူဘၣ်ဒါ မ့ၢ်ပၢၤကီၢ်ဧါ မ့ၢ်သုးဧါ မ့ၢ်သဝီပှၤဘၣ်မူဘၣ်ဒါဒီး လဲၤဝဲနုာ်ဝဲဒၣ်လၢပှၤကီၢ်ပယီၤဖိအဟံၣ်ငါ ဝံၤဘျီန့ၣ်ဒီး လဲၤဒူစဲးဃဲးကလး လဲၤမၢပှၤကဲးလီၤကွံာ်ဝဲဒၣ်ဒီး အောင်ဆန်းစုကြည် အဂီၢ်, လဲၤမၢပှၤထုးကွံာ်ဝဲဒၣ် PDF အနီတယၢ် အတၢ်ပနီၣ်သ့ၣ်တဖၣ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တနံၤညါအံၤ Matichon Online အဝဲ update ကဒီးဝဲဒၣ်တၢ်ကစီၣ်တခါ, တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်အခိၣ်တီလၢယိၤကျိာ်တဲဝဲဒၣ်ဒ်အံၤ, กำนันเผย เตะหนุ่มเมียนมาอารมณ์ชั่ววูบ ถูกด่าถ้อยคำหยาบ คู่กรณีหาทนายเตรียมแจ้งความ တၢ်ဂ့ၢ်တခါအံၤ ဒ်ဆိကမိၣ်သးတကတၢၢ်ညီညီဒံးဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်အခိၣ်တီန့ၣ် တဲဝဲဒၣ်ဒ်အံၤ, ကရူၢ်ခိၣ် ပကိးလၢခွဲတဂၤအံၤန့ၣ် အဝဲနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲ တဲဝဲဒၣ်ပှၤတဲာ်ဝဲဒၣ်ပယီၤ ဖဲတၢ်ဂီၤမူပူၤလၢဘၣ်တၢ်ရၤလီၤဝဲသကုၤ social media အပူၤန့ၣ် မ့ၢ်ဒၣ်သးလီၤ တဲဝဲဒၣ်ဒ်န့ၣ်, ဒီးတဲဝဲဒၣ်သးတဲာ်အီၤန့ၣ် တမ့ၢ်တၢ်နီတမံၤဘၣ်. ဟဲသးခီဖျိလၢ တဲဝဲဒၣ် ပှၤအိၣ်လၢဟံၣ်ပူၤန့ၣ် အတၢ်ဒူသး တၢ်ကတိၤလၢအဆူၣ်အဃိသတးန့ၣ်ဒီး သးကနၣ်တမုာ်ဘၣ် လၢတၢ်သူၣ်ဒိၣ်သးဖျိးသတူၢ်ကလာ်န့ၣ်ဒီး တဲဝဲဒၣ်သးတဲာ်ဘၣ်အီၤန့ၣ်လီၤ. အဃိန့ၣ် တဲဝဲဒၣ်မ့မ့ၢ်ပှၤလၢ ဘၣ်တၢ်တဲာ်အီၤတဒူၣ် အခီပညီပှၤကီၢ်ပယီၤဖိတဒူၣ်န့ၣ် ခါခါအံၤ အဝဲကတဲာ်ကတီၤထီၣ်သးဟးဃုဝဲဒၣ်ပရီ ဒ်သိးဒီးကလိာ်ဘၢလိာ်ကွီၢ်ဝဲဒၣ် ကရူၢ်ခိၣ်တဂၤအံၤန့ၣ်လံ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဖဲတနံၤအံၤလီၤ ဖဲ 12 6 2024 ဖဲမုၢ်ဃ့လီၤဟါခီလီၤ 5 နၣ်ရံၣ် 11 မံးနံး ဖဲအပူၤကွံာ်အံၤန့ၣ်လီၤ. ကဲ, တၢ်ယတဲလၢတိၢ်အိၣ်လံ, တၢ်ဝဲအံၤဒုးတမ့ၢ် ပၢၤကီၢ်တမ့ၢ်သုးတမ့ၢ်တၢ်နီတမံၤဘၣ်, ကမ့ၢ်ဒၣ်ပှၤသဝီဖိ ပှၤဘၣ်မူဘၣ်ဒါတဂၤဂၤလီၤ. အဃိသတးဒီးန့ၣ်ဒီး ပသ့ၣ်ညါဘၣ်က့ၤလံ, အဝဲန့ၣ်မ့ၢ်ဝဲဒၣ်ခွဲ ပကိးဝဲဒၣ်လၢကရူၢ်ခိၣ်အတၢ်မၤန့ၣ်လီၤ. ကဲ, တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 12 သီတနံၤညါအံၤ 6 2024 န့ၣ်ဒီး တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်လၢဝ့ၢ်မဲဆီး, အဝဲန့ၣ် Matichon Online ပာ်ဖျါထီၣ်ဝဲ, ဘၣ်ဃးဒီးတဲဝဲဒၣ်ပှၤပိာ်ခွါလၢအကးဝဲဒၣ်ဆ့ကၤတကုာ်စုတဒူၣ်န့ၣ်, ဒီးအသးနါပှၢ်လိၤန့ၣ်ဒီး ကွဲးဃာ်ဝဲဒၣ်ကရူၢ်ခိၣ်တဲဝဲဒၣ်ဒ်န့ၣ်, တုၤမ့ၢ်လၢတၢ်ကစီၣ်လူၤဝဲဒၣ်သပှၢ်ကတၢၢ်ဘျီန့ၣ်ဒီး မ့ၢ်ကရူၢ်ခိၣ်သပှၢ်ကတၢၢ်ဒီးတဲဝဲဒၣ် အမံၤနီၢ်ကီၢ်န့ၣ် ကိးဝဲဒၣ်အမံၤလၢ ကၠိရး နါတး, အဝဲကဲဝဲဒၣ်မဲၢ်ကူး အကရူၢ်ခိၣ်, အဝဲ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်ပှၤလၢသးတဲာ်အီၤတဂၤန့ၣ် အမံၤဝဲဒၣ်လၢ ဆံကီၣ် အသးအိၣ်ဝဲဒၣ် 37 နံၣ်, ဟဲငါအိၣ်ဝဲဒၣ်ဟံၣ်ဖဲ မဲၢ်ကူး မူၤထံၣ်စီ ဝ့ၢ်မဲဆီးအတၢ်ပၢန့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢတဲဝဲဒၣ် ကီၢ်ပယီၤဒီမါဝၤခံဂၤလၢဘၣ်တၢ်လဲၤနုာ်လီၤဃိအဒၢးန့ၣ် အမါန့ၣ်မံၤဝဲဒၣ်လၢ စူစူ အသးအိၣ်ဝဲဒၣ် 36 နံၣ်, ဒီးမ့ၢ်ပှၤလၢဟဲဖံးအီၣ်မၤအီၣ်လၢမဲၢ်ဆီးမဲၢ်ကူးအတၢ်ပၢဖးယံာ်လံ တဲဝဲဒီးခါခါအံၤန့ၣ် တၢ်ဒီမါဝၤခံဂၤ အိၣ်လၢဟံၣ်တဖျၢၣ်န့ၣ်အပူၤတဘူၣ်လၢၤဘၣ်, ဘၣ်ယိၣ်ဝဲဒၣ်လၢယိၤအပှၤဘၣ်မူဘၣ်ဒါ နီၢ်သ့ၣ်တဖၣ်န့ၣ် ကလဲၤမၤပျံၤမၤဖုးကဆီၣ်သနံးဘၣ်ဖုးအီၤ, ဒီးတဲဝဲဒၣ်တၢ်ဒီမါဝၤခံဂၤန့ၣ် ဆံကီၣ်ဒီးအမါစူစူန့ၣ် ခါခါအံၤ တၢ်ကစီၣ်တဲဝဲဒၣ်လၢ အဝဲလဲၤအိၣ်ကဒါက့ၤလၢမဲၢ်ပး ဝ့ၢ်မဲဆီးလီၤ. ဘၣ်ဆၣ်သနာ်က့ဒီးကဲဝဲဒၣ်ကရူၢ်လၢအဂၤတတီၤလၢမဲၢ်ပးအကရူၢ်, ဒီးတဲဝဲဒၣ် လဲၤအိၣ်က့ၤဝဲဒၣ်ဖဲန့ၣ် ဝံၤဘျီန့ၣ်ဒီး တမၤသီၣ်တမၤသဲအသးဘၣ်. ခါခါအံၤန့ၣ် အဝဲဟးဃုဝဲဒၣ်ပီၢ်ရီ ကငါဝဲဒၣ်ပီၢ်ရီဒ်သိးဒီး ကလိာ်ဘၢလိာ်ကွီၢ်ဝဲဒၣ်ကရူၢ်ခိၣ် အမံၤဝဲဒၣ်လၢ ကၠိရး တဂၤအံၤ အတၢ်ကမၣ်န့ၣ် မ့ၢ်ဝဲဒၣ်လၢ မၤဒၢၣ်မၤဆါဝဲဒၣ် သးဝၤအလိၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်ဒီးလီၤတံၢ်လီၤ. ဒ်သိးဒီးယတဲတ့ၢ်လံအါစုအါဘျီအသိးလီၤ. ဒီပုၢ်ဒီဝဲၢ် ပှၤကီၢ်ပယီၤဖိမ့ၢ်ဂ့ၤ တကီၢ်ပယီၤဖိဘၣ်မ့ၢ်ဂ့ၤ, သုဟဲအိၣ်လၢထံကီၢ်တဘ့ၣ်အံၤ လၢအအိၣ်ဒီးတၢ်သိၣ်တၢ်သီ လၢနမၤနၢ်စံၣ်နၢ်စိၤလိာ်သးတသ့ဘၣ်. အဃိသတးဒီးန့ၣ် ပှၤမ့ၢ်ဆီၣ်တံၢ်မၤအၢနၤ လၢတၢ်ဂ့ၢ်တၢ်ကျိၤတခါလၢ်လၢ်မ့ၢ်ဂ့ၤ, ပှၤဒဲတမဲာ် ပှၤထိၣ်နၤ ပှၤလံၣ်အီၣ်နၤ ပှၤငါနၤ ပှၤတဟ့ၣ်နၤစ့ဘၣ်, တၢ်ဒ်န့ၣ်မ့ၢ်အိၣ်သ့ၣ်တဖၣ် ပှၤမၤတရီတပါနၤ တၢ်ဒ်န့ၣ်မ့ၢ်အိၣ်သ့ၣ်တဖၣ်န့ၣ် နကဲပှၤကီၢ်ပယီၤဂ့ၤဂ့ၤ နလဲၤလိာ်ဘၢလိာ်ကွီၢ်သ့နၤဧၢ, ထံကီၢ်အိၣ်ဒီးတၢ်သိၣ်တၢ်သီ. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကီၢ်ရ့ၣ်ခိၣ် အဝံသးစူၤမဲဆီး အကီၢ်ဆၣ်ခိၣ် အမံၤဝဲဒၣ်လၢ สัญญา เพชรเศรษฐ์ န့ၣ် အဝဲတဲဝဲဒၣ်ဒ်အံၤ, တဲဝဲဒၣ်သးဟ့ၣ်လီၤတၢ်ကလုၢ်လၢကရူၢ်ခိၣ်အမံၤလၢ จงรัก นาตะ တဂၤဒ်လံ. တဲဝဲဒၣ် သးမၢဝဲဒၣ်ကရူၢ်ခိၣ်န့ၣ် ကဘၣ်ဟဲ report ထီၣ်သးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် လၢမဲဆီး အရူၢ်ပူၤ တဲဝဲဒၣ်ဒ်န့ၣ်. သးဟ့ၣ်လီၤတၢ်ကလုၢ်လံ ကဘၣ်ဟဲ report ကဘၣ်ဟဲတဲပၠးသးန့ၣ်လီၤ. မ့မ့ၢ်တၢ်လီၢ်တၢ်ကျဲလၢပှၤလဲၤငါဒၢးလဲၤငါလီၢ်သ့ၣ်တဖၣ် လၢကရူၢ်ခိၣ်ဒီးအပှၤလဲၤနုာ်လီၤဂဲၤကလံၣ်ပၣ်ကဝ့ၤန့ၣ်ဒီး တဲဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ်န့ၣ်အိၣ်ဒံး ဘၣ်ဆၣ်သနာ်က့ဒီး ပှၤလၢတအိၣ်လၢၤဘၣ်တအိၣ်ဒၣ်အတၢ်ဒီမါဝၤခံဂၤန့ၣ်လီၤ. အဝဲန့ၣ် လၢမဲဆီးအကီၢ်ဆၣ်ခိၣ် ပာ်ဖျါထီၣ်ဝဲဒၣ်ဒ်န့ၣ်. ဝံၤဘျီန့ၣ် ဟဲက့ၤကဒါလၢကရူၢ်ခိၣ်တဂၤကဒီး တဂၤဃီလၢအတဲာ်ဝဲဒၣ် ပှၤကီၢ်ပယီၤတဂၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်တၢ်ဂ့ၢ်တၢ်ကျိၤဖဲတၢ်တနံၤန့ၣ်ဒီး ကဲထီၣ်ဝဲဒၣ်သး သဝီသးပှၢ်လၢ หมู่ที่ 2 န့ၣ်ဒီး အတၢ်တဲဘၣ်သး တဲဝဲဒၣ် ပှၤဒၢးတဖျၢၣ်န့ၣ် အကဲဝဲဒၣ် ပှၤဒၢးတဖျၢၣ်လၢအဟူးဂဲၤဝဲဒၣ်လၢထံဂ့ၢ်ကီၢ်ဂ့ၢ် ဒီးအိၣ်စ့ၢ်ကီးဒီးတဲဝဲဒၣ် ဒေါ်အောင်ဆန်းစုကြည် အဂီၢ် ဒီးလံာ်လဲၢ်သ့ၣ်တဖၣ် လၢအဟံၣ်တဖျၢၣ်ပူၤန့ၣ်အါမး တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါန့ၣ် ကရူၢ်ခိၣ်တဲဝဲဒၣ် သးတဲဒုးသးတဲပၠးလၢ อำเภอ လံ တဲဝဲဒၣ်ဒ်န့ၣ် ဒ်သိးဒီးကဆှၢဃီၤပှၤဘၣ်မူဘၣ်ဒါ လဲၤကွၢ်စူၣ်ပၠးကွၢ်တထံၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ် တုၤမ့ၢ်လၢတၢ်ဂ့ၢ်တၢ်ကျိၤန့ၣ်မ့ၢ်လဲၤသးဒ်လဲၣ်သ့ၣ်ညါဘၣ်နီၤ တဲဝဲဒၣ်လၢ လဲၤတၢ်တနံၤန့ၣ်ဒီး အဝဲဒၣ်ထံၣ်လီၤဝဲဒၣ်အသး ပကတဲဒ်လဲၣ်ခီနီၤ ကွဲးဝဲဒၣ် และประสานเจ้าหน้าที่ที่เกี่ยวข้องให้ไปตรวจสอบ သးဒုးသ့ၣ်ညါစ့ၢ်ကီး ပှၤဘၣ်မူဘၣ်ဒါ လၢကလဲၤကွၢ်ပၠးကွၢ် ဒ်သိးဒီးသဝီသးပှၢ်တဲပၠးသးအသိးန့ၣ် မ့မ့ၢ်ဒ်န့ၣ်သပှၢ်ကတၢၢ်ဧါ. ဒီးတၢ်တနံၤန့ၣ်ဒီး တဲဝဲဒၣ်ကွဲးလီၤဝဲဒၣ်အသးန့ၣ် ကွဲးလီၤဝဲဒၣ်အသးလၢ လဲၤဝဲဒၣ်လၢဟံၣ်တဖျၢၣ်န့ၣ်အပူၤန့ၣ် လၢဟံၣ်ငါတကဆူန့ၣ် ဒီးထံၣ်ဘၣ်ဝဲဒၣ်ဒ်သိးဒီးသဝီသးပှၢ်တဲပၠးသးန့ၣ်လီၤ. ဖဲန့ၣ်န့ၣ်ဒီး တဲဝဲဒၣ်အိၣ်ဝဲဒၣ်ဒီး ဒေါ်အောင်ဆန်းစုကြည် အဂီၢ်နီၤ အိၣ်ဒီး တဘျုးမျိုးညါ အဃိသတးဒီးန့ၣ်ဒီး လၢတၢ်ဂီၤမူပူၤဒုမ့ၢ် တဲဝဲ သးမၢအထုးလီၤကွံာ် အဃိသတးဒီးန့ၣ်ဒီး တဲဝဲဒၣ်ဖဲသး သမံသမိးတၢ်အဆၢကတီၢ်ခါန့ၣ်ဒီး တဲဝဲဒၣ်ပှၤ အဝဲ ပှၤဖဲန့ၣ်နီၤ ခီပညီအဲၣ်ဒိးတဲဝဲဒၣ်အမၤလီၤအသး အတၢ်တဲသး တနုာ်သးနၢ်ဘၣ်နၤနီၤ တၢ်ဆိၣ်သးလၢပယီၤကျိာ်တဲဝဲဒၣ်ဒ်န့ၣ် အပတီၢ်တုၤလၢတၢ်ဒူသးမိၢ်ဒူသးပၢ်သးသးအ့န့ထီၣ်တၢ် အဃိသတးဒီးန့ၣ် တဲဝဲဒၣ်လၢတၢ်သူၣ်အ့န့သးအ့န့ထီၣ်သတူၢ်ကလာ် တဖျးမ့ၢ်အတီၢ်ပူၤန့ၣ်ဒီး သးယါဝဲဒၣ်အကပၤချုးတထံၣ်တဲဝဲဒၣ်ဒ်န့ၣ်. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဖျါဝဲဒၣ်လၢကရူၢ်ခိၣ် အဝဲကတိၤပာ်ဖျါဝဲဒၣ်ဒ်န့ၣ်န့ၣ်လီၤ. မ့ၢ်ဝံၤဘျီန့ၣ် ဟဲက့ၤဒၣ်က့ၤလၢ ဆူၣ်ဆူၣ်နၢၤ တၢ်ပိာ်ခွါတဂၤဃီလၢပှၤ အဝဲဒၣ်ပှၤယါအကပၤအမါန့ၣ် ဆူၣ်ဆူၣ်နၢၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ ဒီးပှၤမၤတၢ်ကစီၣ်န့ၣ်ဒီး တဲဝဲဒၣ်လၢယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဝဲဒၣ်လၢသးဒၢး ဖဲန့ၣ်အခါန့ၣ်ဒီး တဲဝဲသးဝးန့ၣ် အတၢ်အိၣ်တဆူၣ်ဘၣ်တၢ်တနံၤန့ၣ် မံဘၣ်ဝဲဒၣ်အသး အဃိသတးဒီးန့ၣ်ဒီး တၢ်လဲၤတုၤတကီၢ်န့ၣ်ဒီး တဲဝဲဒၣ်တၢ်တဲသးလၢတၢ်ဂီၤလၢနကျးလီၤသ့ၣ်တဖၣ်န့ၣ် ထုးထီၣ်ကွံာ်အီၤခဲလၢာ် တဲဝဲ. ဒီးဖဲန့ၣ်အခါန့ၣ်ဒီး သးအၢၣ်လီၤလၢသးကထုးကွံာ် တဲဝဲ. ဒီးဆၢကတီၢ်ဖဲန့ၣ်အခါန့ၣ်ဒီး ခီဖျိလၢပၢၤကီၢ်အမ့ၢ်သုးအမ့ၢ်ကရူၢ်ခိၣ်ဧါဒီးပှၤသ့ၣ်တဖၣ် လဲၤတုၤဝဲဒၣ်ဘျီန့ၣ်ဒီး သးဝးဒီးတၢ်နီၣ်ထီၣ်သးန့ၣ် နီၣ်ထီၣ်သးဝံၤဘျီန့ၣ်ဒီး ဟူးထီၣ်ဒီးကလဲၤကုၢ်လီၤဝဲဒၣ်တၢ်ဂီၤ တဲဝဲဒၣ်ဒ်န့ၣ်. ဖဲန့ၣ်အခါန့ၣ်လီၤ တဲဝဲဒၣ် ကရူၢ်ခိၣ်ပုၢ်အကပၤချုးတထံၣ် ဒီးဖဲန့ၣ်န့ၣ်ဒီး တဲဝဲဒၣ်လၢတၢ်ဂီၤမူပူၤဒုမ့ၢ် တဲဝဲဒၣ်သးအ့န့ထီၣ်တၢ် သးအ့န့ထီၣ်တၢ်လၢသးတဲဘၣ်မနုၤဒ်လဲၣ်, နဘၣ်မၤဒ်အံၤ ပတဲနၤလံဒီး ပကလဲၤထုးထီၣ်က့ၤ ပကလဲၤထုးကွံာ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် ဘၣ်တၢ်တဲာ်ဆိဝဲဒၣ်သးဝးချုးဖဲန့ၣ်တထံၣ်ဒံး တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲဆူၣ်ဆူၣ်နၢၤန့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးဒ်အံၤ တဲဝဲဒၣ်သးဒီးသးဝးန့ၣ် ပဟဲဃုဖံးဃုမၤလၢယိၤကီၢ်ပူၤ ပအိၣ်ဝဲဒၣ်လၢလီၢ်ကဝီၤဖဲအံၤန့ၣ် ယံာ်တုၤလၢ 12 နံၣ်ညါလံ. အဃိသတးဒီးန့ၣ် ဘၣ်ဃးဒီးတၢ်ဆိကမိၣ်အၢဆိကမိၣ်သီ လၢယိၤထံကီၢ်အဖီခိၣ်န့ၣ် တစဲးမးတအိၣ်ဘၣ်တဲဝဲ, ဒီးသးတသ့ၣ်ညါစ့ၢ်ကီးဘၣ် တၢ်ဂီၤလၢပကျးလီၤအီၤန့ၣ် အခီပညီန့ၣ် အဲၣ်ဒိးတဲဝဲဒၣ်တၢ်ဂီၤလၢပှၤလၢပအဲၣ်ဘၣ်အီၤအဂီၤသ့ၣ်တဖၣ်နီၤ ပှၤလၢပယူးယီၣ်ပာ်ကဲအီၤ ပကျးလီၤဃာ်လၢပနီၢ်ကစၢ်ဒၢးပူၤန့ၣ် ကဲထီၣ်တၢ်ကမၣ်ဒ်န့ၣ် တၢ်တခါန့ၣ်ဒီး သးတသ့ၣ်ညါစ့ၢ်ကီးဘၣ်. တမ့ၢ်လၢသးဟးကျးလီၤလၢကျဲကပိာ်ကျဲကပၤ နီၢ်သးဟးကွဲန့ၢ်လွဲန့ၢ်ပှၤကညီကါန့ၣ်တမ့ၢ်ဘၣ်, သးကျၣ်လီၤလၢသးနီၢ်ကစၢ်ဒၢးပူၤလီၤန့ၣ် အလဲၤကမၣ်ဒံးဖဲလဲၣ်တကွဲးလဲၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီး ဒ်သိးဒီးဆူၣ်ဆူၣ်နၤတဲဝဲဒၣ်န့ၣ်လီၤ. အမ့ၢ်အလဲၤကမၣ်ကၠၢ်ကၠၢ်လဲၣ်တကွဲးလဲၣ်, ကျးလီၤ PDF အနီၢ်တယၢ်လၢကစၢ်ဒၢးပူၤ, ကျးလီၤစ့ၢ်ကီးဒီး ဗိုလ်ချုပ်အောင်ဆန်း အဂီၢ်, ကျးလီၤစ့ၢ်ကီးဒီး ဒေါ်အောင်ဆန်းစုကြည် ဒီး ဦးဝင်းမြင့် အဂီၢ်, အလဲၤကမၣ်တၢ်သိၣ်တၢ်သီဖဲလဲၣ်တကွဲးလဲၣ်. မ့မ့ၢ်ဒ်န့ၣ်န့ၣ် ပှၤကညီလၢယိၤကီၢ်သ့ၣ်တဖၣ်လၢအအဲၣ်ထံကီၢ်ဒီးပှၤကလုာ် ကျးလီၤကညီနီၢ်တယၢ်လၢအဒၢးပူၤန့ၣ် မ့ၢ်အကဲထီၣ်တၢ်ကမၣ်စ့ၢ်ကီးဧါ. နီၢ်ရှဲပၠးကွၢ်တစဲးဖိနၤ ကရူၢ်ခိၣ်, ယဆိကမိၣ်သးတၢ်ဂ့ၢ်ဝဲန့ၣ်ဒုး တမ့ၢ်တၢ်ကမၣ်နီတမံၤဘၣ်ခါ လၢယတၢ်ဆိကမိၣ်ဒ်န့ၣ်မး. အဃိသတးဒီးဒ် ယဆိကမိၣ်သးနမ့ၢ်တြီပှၤကျးလီၤနီၢ်တယၢ်လၢပှၤကစၢ်ဒၢးပူၤမးန့ၣ်, နမ့ၢ်တြီဒံးဘျီဒုး ယဆိကမိၣ်သးတၢ်တခါန့ၣ်ဒုး တမ့ၢ်လီၢ်တမ့ၢ်ကျဲလၢၤဘၣ်ခါနၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤခဲန့ၣ်ဒီး တၢ်ကစီၣ်န့ၣ် update က့ၤဝဲဒၣ် တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ် အဝဲမၤတံၤဆိ online အကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အိၣ်သၢသၢဘျီညါ, ဘၣ်ဆၣ်သနာ်က့ခံဘျီတဘျီဃီန့ၣ်ဒီး ယတတဲပၠးဂုာ်တံၤသကိးသ့ၣ်တဖၣ်ဘၣ်. ယတတဲပၠးဂုာ်တံၤသကိးသ့ၣ်တဖၣ်ဘၣ်. အနီၢ်ကီၢ်န့ၣ် အဝဲကွဲးဝဲဒၣ် တစဲးဖိယကတဲအါထီၣ် ဘၣ်ဃးဒီးတၢ်လၢယိၤကီၢ်န့ၣ် နကလဲၤဃိပှၤဒၢး နကလဲၤဃိပှၤလီၢ်န့ၣ် နကဘၣ်အိၣ်ဒီးစံၣ်ညီၣ်ကွီၢ်အလံာ်ပျဲနၤဧၢ. အလံာ်ပျဲမ့ၢ်တအိၣ်ဘၣ်န့ၣ် ဘီကနါနလဲၤဝဲနုာ်လၢပှၤဒၢး နလဲၤဃိပှၤဒၢးတန့ၢ်ဘၣ်ပှၤတဂၤ ကဘၣ်အိၣ်ဒီးလံာ်လၢနကဘၣ်ပျးလီၤမိၢ်မိၢ်နီၢ်နီၢ်ကဲအံၤ လံာ်တဘ့ၣ်အံၤ စံၣ်ညီၣ်ကွီၢ်ဟ့ၣ်လီၤယၤတၢ်ခွဲးတၢ်ယာ်တၢ်စိတၢ်ကမီၤ, ယၤစီၤမတၤဒု ယၤပၢၤကီၢ်ခိၣ်မတၤတဂၤလဲၣ်, ယကဘၣ်လဲၤဃိနဒၢးပူၤလီၤ. ထံဃီန့ၣ်ဒီးနကဘၣ်ကွၢ်လီၤ စံၣ်ညီၣ်ကွီၢ်န့ၣ် ကွဲးဝဲဒၣ်ဒ်လဲၣ်. အန့ၣ်မးန့ၣ် မ့ၢ်ဘၣ်တၢ်သိၣ်တၢ်သီလီၤတံၢ်လီၤဆဲးမး နပျဲနုာ်လီၤလၢနဒၢးပူၤ လဲၤဃိနဒၢးသ့ၣ်, လံာ်တၢ်ဃိမ့ၢ်တအိၣ်ဘၣ်န့ၣ် တၢခံသၢလဲၤနုာ်လီၤဟးဃိနၢ်စိၤတၢ်လၢပှၤဒၢးတန့ၢ်ဘၣ်, ယတဲနၤ, တန့ၢ်ဘၣ်. အဃိသတးဒီး ဒ်သိးဒီးယတဲပၠးဂုာ်လၢညါတဝီယဲ ယအိၣ်ညၣ်အူထၣ်နီၤ ဖဲယဟဲအိၣ်သီသီခါလၢညါ ယတ့ထီၣ်ဒၢးဖဲထံကျိနံၤဂုၤသီသီန့ၣ် ယိၤပၢၤကီၢ်တသ့ၣ်ညါယၤကံဘၣ်, ဖဲအိၣ်ခိးဒၣ်ဖဲဂ့ၤဒူၣ်န့ၣ် အဟဲတရီးယၤချုးတဘျီခံဘျီညါ, လၢခံတဝီန့ၣ်ဒီး အဝဲ ဟဲကွၢ်ဟဲပိာ်ယခံလၢမုၢ်နၤခီ, ယလဲၤတၢ်ဟးက့ၤလၢမုၢ်နၤခီ, ယနီၣ်ကါဃဲးဃဲးဃဲး ယကွၢ်မီတကါတဘ့ၣ် အကမ့ၢ်အိၣ်ကဲလၢယကါလီၢ်ခံဃဲးဃဲးဃဲး ယဟဲက့ၤခီလီၤထံတိာ်ဝံၤ ဟဲပိာ်ယခံယ့ၤ, ယဆိကမိၣ်သးပှၤဝဲဒၣ်ကဘၣ်ပိာ်ယခံလီၤ. ယတသ့ဘၣ် ယဟဲက့ၤဃဲးဃဲးဃဲးလီၤ ယဟဲက့ၤနုာ်လီၤလၢယဒၢးပူၤ, အဝဲပၢၤကီၢ်တဒူၣ်န့ၣ် အတဟဲနုာ်လီၤဘၣ်, အဝဲပတုာ်ကါလၢတၢ်ချၢလီၤ. ပတုာ်ကါလၢတၢ်ချၢဝံၤဘျီန့ၣ်ဒီး ယဲယပတုာ်ကါဝံၤဘျီ ယလဲၤလီၤအိၣ်အီၤလီၤ. ယတဲအီၤ တၢ်ဂ့ၢ်တၢ်ကျိၤအိၣ်တမံၤမံၤဧါ, အီ ယကွၢ်ပၢၢ်လီၤဘၣ်လၢပၢၤကီၢ်, ပၢၤကီၢ်ခိၣ်ဖဲဟံးမူဒါဖဲဖဲန့ၣ်န့ၣ်, ဝံၤဘျီန့ၣ်ဒီး ယစံးအီၤတၢ်ဂ့ၢ်တၢ်ကျိၤအိၣ်တမံၤမံၤဧါ, အဝဲတဲကၠိယၤလၢတၢ်အချၢလီၤ တဟဲဝဲနုာ်ဘၣ်. တဲဝဲဒၣ်တၢ်ဂ့ၢ်တၢ်ကျိၤဒိၣ်ဘၣ် အိၣ်ဒၣ်သးအဲၣ်ဒိးသ့ၣ်ညါပၠးကွၢ်တၢ်လီၤ မ့ၢ်နဒၢးနလီၢ်အိၣ်ဖဲလဲၣ်. အခီပညီန့ၣ် တၢ်တနၤန့ၣ် ယဆိကမိၣ်သးလၢအဝဲ ကဆိကမိၣ်ကမၣ်ယၤလၢယတီဟုၣ်အီၣ်ပှၤကီၢ်ပယီၤ တီထီၣ်တီလီၤပှၤကီၢ်ပယီၤဒ်န့ၣ်မး, အဃိသတးန့ၣ် အဝဲဟဲကွၢ်ယၤတုၤလၢယဒၢး, ဒီးဖဲန့ၣ်န့ၣ် ဝံၤလီၢ်ခံန့ၣ် လၢခံတဟဲနီတဘျီလၢၤဘၣ်, ခီဖျိလၢသ့ၣ်ညါဘၣ်ဝဲဒၣ်လံ. အဃိသတးဒီးန့ၣ် တၢ်ခွဲးတၢ်ယာ်မ့ၢ်ဒိၣ်ဘၣ်န့ၣ် တၢခံသၢကလဲၤဝဲထီၣ်ဃိတၢ်လၢနဒၢးပူၤတသ့ဘၣ်, နဂ့ၢ်လိာ်အီၤသ့တထံၣ်ဃီန့ၣ်လီၤ. အဝဲသနာ်က့ ကမၤဒူမၤဟ့သးတသ့ဘၣ်, ဘၣ်မတၤဒ်လဲၣ်, ထံကီၢ်အဝဲအံၤအိၣ်ဒီးတၢ်သိၣ်တၢ်သီ. အဝဲန့ၣ်ဒီးမ့ၢ်ဝဲဒၣ်ပှၤကီၢ်ပယီၤဒီမါဝၤခံဂၤလၢ အဝဲဒၣ်တၢ်ကစီၣ်ပာ်ဖျါထီၣ်ဝဲ အဂ့ၢ်အကျိၤ ဒီးယဟဲ update အါထီၣ်ဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.